အဝဲဒၣ်တနံၤညါအံၤန့ၣ်နီၤ ယအဲၣ်ဒိးတဲဘၣ်ဃးဒီး ပှၤသးစၢ်ဒီးတၢ်ကူၣ်ဘၣ်ကူၣ်သ့နီၤ, အဲၣ်ဒိးတဲဝဲအခီၣ်ထံးတထံၣ်န့ၣ်နီၤ, တၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်တၢ်စုကဝဲၤ လၢကတြီသဒၢထံကီၢ်ဒီး ပှၤသးစၢ်တဖၣ်န့ၣ်လီၤ. ဒီးခံထံၣ်တထံၣ်န့ၣ်နီၤ, ပှၤသးစၢ်န့ၣ် မ့ၢ်ဝဲဒၣ်ထံကီၢ်အမဲာ်ပှၤဖိန့ၣ်လီၤ. ခဲအံၤန့ၣ် ပကထံၣ်ဘၣ်လၢ ကီၢ်ပယီၤပူၤန့ၣ် ပှၤသးစၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးအဝဲဒၣ် တၢ်ဆီၣ်အံၣ်ဆီၣ်ကျံၤ, တၢ်ဆီၣ်ဘံၣ်ဆီၣ်ဘၢ, တၢ်ဆီၣ်တံၢ်မၤနၢၤ, ဒီးအဝဲသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲ, ဘၣ်လဲၤအိၣ်ကဒုဝဲဒၣ်, ဘၣ်လဲၤဃုဖံးဃုမၤဝဲဒၣ်လၢထံဂၤကီၢ်ဂၤ ထံလီၢ်ထံကီၢ်လၢအိၣ်ဘူးအိၣ်တံၢ်ဒီးအဝဲသ့ၣ်တဖၣ် ဒီးကဲထီၣ်ဝဲဒၣ် တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်န့ၣ် လၢပထံလီၢ်ကီၢ်ပူၤန့ၣ် ပှၤသးစၢ် မ့ၢ်ဟးထီၣ်ကွံာ်အါအါဂီၢ်ဂီၢ်ဒီး ပှၤလၢ အကကဲထီၣ်က့ၤ ပှၤသးစၢ်လၢခံတစိၤ လၢပှၤကူၣ်ဘၣ်ကူၣ်သ့ လၢခံတစိၤလၢကပၢထံပၢကီၢ်န့ၣ် မ့ၢ်မတၤလဲၣ်နီၤ. လၢတၢ်န့ၣ်အဃိန့ၣ်နီၤ အဝဲဒၣ် ပကွၢ်က့ၤလီၤဆီဒၣ်တၢ်လၢ သုးမီၤစိရိၤ လၢအမ့ၢ်ဝဲဒၣ် မင်းအောင်လှိုင် ဟံးန့ၢ်ဆူၣ်တၢ်စိတၢ်ကဝီၤ, တၢ်စိတၢ်ကမီၤဝံၤအလီၢ်ခံန့ၣ် တၢ်ကီတၢ်ခဲ တၢ်တတၢတနါ တၢ်သံတၢ်ပှၢ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အဝဲဒၣ် ပိာ်ထီၣ်ဝဲဒၣ်အခံတဆီတဆီန့ၣ်လီၤ. ဒီးသုးမီၤစိရိၤတဖုအံၤန့ၣ် လၢညါဒ်အဝဲသ့ၣ်ကမ့ၢ်ဝဲဒၣ် သုးတဖုလၢအဒီသဒၢထံကီၢ်, သုးတဖုလၢအကဟုကယာ်ထံဖိကီၢ်ဖိန့ၣ်လီၤ. ဘၣ်ဆၣ်ခဲအံၤ ပသ့ၣ်ညါလၢဟီၣ်ခိၣ်ဒီဖျၢၣ်ထံၣ်အီၤ ဒီးပာ်ပနီၣ်အီၤလၢ အဝဲသ့ၣ်တမ့ၢ်သုးတဖုလၢ အဝဲဒၣ်အဒီသဒၢထံကီၢ် ဒီးတမ့ၢ်သုးတဖုလၢ အကဟုကယာ်ထံဖိကီၢ်ဖိန့ၣ်ဘၣ်. မ့မ့ၢ်တခီ အဝဲမ့ၢ်ဝဲဒၣ် သုးတဖုလၢအပၢဆူၣ်ပၢစိးတၢ်, သုးတဖုလၢအမၤသံမၤဝီတၢ်, မၤလီၤတူာ်ပှၤစၢၤ, ဒီးဘၣ်တၢ်ဟံးထီၣ်ဂ့ၢ်ဝီလၢတၢ်ကလီၤကွီၢ်အီၤလၢ အမ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်ကွီၢ်မ့ၢ်န့ၣ်လီၤ. ဒီးသုးတဖုအံၤ ကဲထီၣ်ပှၤအၢပှၤသီ ဒီးမၤသံမၤဝီထံဖိကီၢ်ဖိ, မၤတရီတပါထံဖိကီၢ်ဖိ, မၤသံထံဖိကီၢ်ဖိ, ဒွဲၣ်သံဝဲဆူၣ်မဲာ်ကဲၤမဲာ်, ဒီးဘၣ်မနုၤအဃိလၢပဝဲ ပှၤကညီတဝၢအကျါ ပှၤအိၣ်ဒံးဝဲတနီၤ လၢအလဲၤမၤတံၤမၤသကိးဒီးသုးမီၤစိရိၤတဖုအံၤ, ဒီးသုးမီၤစိရိၤတဖုအံၤမ့ၢ်ဟ့ၣ်အီၤ အဝဲဒၣ် ခိၣ်ဖးလၢ်ဆိဒီး အဝဲသ့ၣ်တဖၣ် တူၢ်လိာ်မုာ်ဒံးဝဲလဲၣ်န့ၣ် တၢ်တခါအံၤန့ၣ် အဝဲဒၣ် ယနီၢ်တဂၤန့ၣ် ယဆိကမိၣ်တဘၣ်ဘၣ်. အဃိန့ၣ် ဖဲပှၤဟီၣ်ခိၣ်ဒီဖျၢၣ်ထံၣ် သုးမီၤစိရိၤဖုအံၤလၢ ပှၤအၢပှၤသီ, ပှၤသံၣ်သူမီၤကျၢ်, ပှၤဘၣ်အၢဘၣ်သီဒီး ပဝဲပှၤကညီဖိအိၣ်ဒံးတနီၤ လၢအမ့ၢ်ခိၣ်နၢ်တနီၤ, ဒီးတၢ်ကရၢကရိတနီၤလၢအမ့ၢ်ဝဲဒၣ် ပှၤမၤကျီအီၣ်ကျီ, ပှၤမၤတံာ်တာ်တၢ်ပၢၢ်ဆၢ, ပှၤကွၢ်တၢ်လၢနီၢ်ကစၢ်ဒီးတဒူၣ်တထၢအတၢ်ဘၣ်ဘျုးအဂီၢ်သ့ၣ်တဖၣ်န့ၣ် လဲၤဘျးစဲဘူးအသးဒီးအဝဲသ့ၣ်တဖၣ်, ဒီးတၢ်ဝဲအံၤန့ၣ်မ့ၢ်ဝဲဒၣ် တၢ်လၢအလီၤကမၢကမၣ် ဒီးကဲထီၣ်ဝဲဒၣ် တၢ်ဆိကမိၣ်လၢပဝဲသ့ၣ်အဂီၢ်, ဒီးတမ့ၢ်တၢ်မၤလၢအဂ့ၤ, တၢ်မၤလၢအကဒုးနဲၣ် ပပှၤသးစၢ်သ့ၣ်တဖၣ် ဆူမဲာ်ညါလၢအတၢ်ကကဲထီၣ်ခိၣ်နၢ်အဂီၢ် လၢကကဲထီၣ်ခိၣ်နၢ်လၢအဂ့ၤန့ၣ်ဘၣ်. မ့မ့ၢ်တခီ အဝဲသ့ၣ်ပာ်ဖျါထီၣ်ဝဲဒၣ်အမိၢ်အဂီၢ်, ဒီးအဝဲသ့ၣ်ကဲထီၣ်ဝဲဒၣ် လံာ်မဲာ်ဖျၢၣ်တဖျၢၣ်လၢအဆှၢကမၣ်ဝဲဒၣ် ပပှၤသးစၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်ကူၣ်ဘၣ်ကူၣ်သ့န့ၣ် အဝဲမ့ၢ်ဝဲဒၣ် တၢ်တခါလၢအတြီသဒၢဝဲဒၣ် ထံကီၢ်ဒီးပှၤသးစၢ်န့ၣ်လီၤ. လၢတၢ်န့ၣ်အဃိ ပလိၣ်ဘၣ်ပှၤကူၣ်ဘၣ်ကူၣ်သ့ လၢပထံလီၢ်ကီၢ်ပူၤ လၢကအိၣ်ဒီးတၢ်ကူၣ်ဘၣ်ကူၣ်သ့လၢအပတီၢ်ထီ, လၢကအိၣ်ဒီးတၢ်ထံၣ်လၢအဂ့ၤ, တၢ်ပာ်သးလၢအလဲၣ်, ဒီးကမ့ၢ်ပှၤသ့ၣ်တဖၣ် လၢအဖံးသကိးမၤသကိးတၢ် လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်လဲၤလၢညါလိာ်သး, တၢ်နၢ်ပၢၢ်လိာ်သး, ဒီးတၢ်ဒီသဒၢလိာ်သး, မၤပှဲၤလီၤန့ၢ်ပတၢ်မိၣ်န့ၢ်သးလီယၢ်ခီယၢ်ခီ ကသ့ဝဲအဂီၢ်န့ၣ် ပလိၣ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့လၢပပှၤကလုာ်အကျါန့ၣ်လီၤ. ပှၤတဖုလၢအကဲထီၣ်ပှၤအၢပှၤသီသုးမီၤစိရိၤတဖုအံၤ, လၢအအိၣ်ဒီးတၢ်သံၣ်သူမီၤကျၢ်အါမံၤ, အိၣ်ဒီးတၢ်အၢတၢ်သီအါမံၤအံၤန့ၣ်, ပလဲၤလၢအအိၣ်ကဲ, ပလဲၤရ့ဒီးအကဲ, ဒီးဘၣ်မနုၤအဃိလၢ ပဝဲပှၤကညီဖိကဒဲကဒဲ ပကျိာ်မ့ၢ်တၢ်တမံၤဃီ, ပသွံၣ်မ့ၢ်တသွံၣ်ဃီတညၣ်ဃီ, ဘၣ်မနုၤလၢပထီၣ်ဖှိၣ်လီၤက့ၤပသးတမုာ်ဒီးတသ့ဘၣ်လဲၣ်န့ၣ် အဝဲဒၣ် ယနာ်လၢပှၤဂၤကသ့ၣ်ညါဝဲ, ဘၣ်မနုၤလဲၣ် ပှၤတနီၤန့ၣ် ကွၢ်ဝဲဒၣ်ကျိာ်မဲာ်စ့မဲာ်, ပှၤတနီၤန့ၣ် မၤတၢ်လၢသူၣ်ကံၢ်သးလဲ ဒ်သိးပှၤကလုာ်ကထူၣ်ဖျဲးထီၣ်လီၤ. အဒိ မ့ၢ်တဲတၢ်ဒိ ပကရၢမိၢ်ပှၢ် KNU အံၤ မ့ၢ်ကဲဒိၣ် မ့ၢ်အိၣ်ဒီးတၢ်ထူးတၢ်တီၤကျိၣ်စ့လၢလၢပှဲၤပှဲၤန့ၣ်, အဖိအလံၤလၢအလီၤမုၢ်လီၤဖးသ့ၣ်တဖၣ်န့ၣ် ယနာ်လၢအတၢ်ကဟဲက့ၤဆူအအိၣ်, ဘၣ်ဆၣ်သနာ်က့ဒီး ခီဖျိလၢတၢ်ပၢၢ်ဆၢတၢ်ဂဲၤလိာ်အဆၢကတီၢ်ဒီးတၢ်လၢတပှဲၤတအိၣ်ဘၣ်အဃိန့ၣ်, ပှၤလၢအလီၤမုၢ်လီၤဖးသ့ၣ်တဖၣ်န့ၣ် လဲၤမၤဘူးအသးဒီးမ့ၢ်အီၤလဲၣ်, မ့ၢ်အီၤလဲၣ်န့ၣ် ခီဖျိလၢအကျိၣ်အစ့အတၢ်ထူးတၢ်တီၤအိၣ်ဒံးအဃိ မုၢ်တနံၤအဝဲသ့ၣ်မ့ၢ်တုၤလၢတၢ်ဟးဂူာ်ဟးဂီၤန့ၣ် ပှၤလၢအလဲၤဒုးစဲဘူးအသးဒီးအီၤသ့ၣ်တဖၣ်န့ၣ် ကကဲထီၣ်ပှၤဒ်လဲၣ်န့ၣ် အနီၢ်ကစၢ်ဒၣ်ဝဲကသ့ၣ်ညါလီၤအသးန့ၣ်လီၤ. အဃိန့ၣ်ခဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤသးစၢ်တဖၣ် လီၤဆီဒၣ်တၢ်ပှၤသးစၢ်လၢအဟဲရၤလီၤအသးလၢ ထံချၢကီၢ်ချၢသ့ၣ်တဖၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, သုအိၣ်ဒီးတၢ်ခွဲးတၢ်ယာ်ဂ့ၤမးလၢသုကမၤလိဘၣ်တၢ်, ဒီးသုထီၣ်ဘၣ်ကၠိသဘျ့ လၢတၢ်န့ၣ်အဃိ သုကကျဲးစၢးဟံးန့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် လၢတၢ်ခွဲးတၢ်ယာ်အိၣ်ဒံးဒီးသုအဆၢကတီၢ်, သုတသူၣ်ကလၢာ်တၢ်ဆၢကတီၢ်လၢတၢ်ကလီကလီအပူၤ, ဒီးသုတအိၣ်ကၢၣ်အိၣ်ကျူ, ဒီးအိၣ်မံခ့မံသပ့ၤ အိၣ်လံာ်လူၤကျူရှါတဂ့ၤနီၤ. ပဖိပလံၤလၢအမ့ၢ်ပှၤလၢ အမၤလိတၢ်ဖျဲးသ့ၣ်တဖၣ် တၢ်လၢပှၤတဂၤဒီးတဂၤန့ၣ် မၤလိန့ၢ်တၢ်တဒ်သိးလိာ်အသးဘၣ်. တနီၤနီၤန့ၣ် မၤလိန့ၢ်တၢ်ဃၢ, တနီၤနီၤန့ၣ် မၤလိန့ၢ်တၢ်ချ့, ဒီးပှၤလၢအမၤလိန့ၢ်တၢ်ချ့သ့ၣ်တဖၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, ကျဲးစၢးအဂ့ၤကတၢၢ်, ထီၣ်ကၠိ, တူၢ်ဆါသုသး, ဒီးပာ်လီၤသုသးလၢသုတၢ်ဖံးလိမၤဒိးပူၤန့ၣ် သုကကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲကအိၣ်စ့ၢ်ကီး, လံာ်လဲၢ်ကကီလၢသုအဂီၢ်, ဘၣ်ဆၣ်သနာ်က့န့ၣ် ပာ်လီၤသုသးကျၢၤမုဆူၣ် တၢ်လၢပှၤဂၤမၤသ့န့ၣ် ယမၤကဘၣ်သ့, တၢ်လၢပှၤဂၤမၤဘၣ်န့ၣ် ယမၤကဘၣ်ဘၣ်, တၢ်လၢပှၤဂၤမၤန့ၢ်န့ၣ် ယမၤကဘၣ်န့ၢ်. သုမ့ၢ်အိၣ်ဒီးတၢ်သးကျၢၤမုဆူၣ်ဒ်အံၤဒီး သုမ့ၢ်ကျဲးစၢးတၢ်န့ၣ် သုမၤကန့ၢ်, ဒီးသုကဖျိထီၣ်ဘၣ်ကၠိဒိၣ်ကၠိထီ, ဒီးကကဲထီၣ်ဘၣ်တၢ်ဘျုးတၢ်ဖှိၣ် လၢသုနီၢ်ကစၢ်အဂီၢ်, ပှၤတဝၢအဂီၢ်, ဒီးအဒိၣ်အါလၢပပှၤကလုာ်အဂီၢ်န့ၣ်လီၤ. ဒီးဒ်န့ၣ်အသိး မိၢ်ပၢ်တဖၣ်စ့ၢ်ကီး အဝဲ ဟ့ၣ်ဂံၢ်ဟ့ၣ်ဘါသုဖိ လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်မၤသကိးအပူၤမ့ၢ်ဂ့ၤ, အိၣ်ဒီးအဘူးဘူးတံၢ်တံၢ်, တဲသကိးတၢ်ဒီးအီၤ, ဒ်သိးသုကမ့ၢ် ပှၤမၤစၢၤတၢ်လၢအဂ့ၤကတၢၢ် လၢအဝဲသ့ၣ်တဖၣ် အခီၣ်ထံးန့ၣ်တက့ၢ်. အဝဲဒၣ် ပမ့ၢ်ကွၢ်က့ၤဖဲထံကီၢ်လၢယဟဲအိၣ်အပူၤန့ၣ်နီၤ, အဝဲဒၣ် ပှၤထံဖိကီၢ်ဖိကိးဂၤဒဲးန့ၣ် ကဘၣ်ဖျိထီၣ်အတီၤတဆံကိးဂၤဒဲးလီၤ. စးထီၣ်လၢတတီၤတုၤလၢအတီၤတဆံန့ၣ် နကဘၣ်ဖျိထီၣ်ကိးဂၤဒဲးလီၤ. တဖျိဘၣ်တသ့ဘၣ်. အဝဲန့ၣ်န့ၣ် ထံကီၢ်ပဒိၣ်အိၣ်ဒီးတၢ်သိၣ်တၢ်သီ. အဒိ နဖိတလဲၤထီၣ်ကၠိဘၣ်. အဝဲန့ၣ်န့ၣ် ပှၤဘၣ်မူဘၣ်ဒါကဟဲလၢနအိၣ် ဃုာ်ဒီးပလ့ၤကသံကွၢ်ဝဲ နဖိတလဲၤထီၣ်ကၠိလၢတၢ်ဂ့ၢ်မနုၤလဲၣ်, တၢ်ဂ့ၢ်ကီအိၣ်ဒီးသုမနုၤလဲၣ်, ပကဘၣ်မၤစၢၤသုလၢတၢ်မနုၤလဲၣ်. အဝဲသ့ၣ်တဖၣ်ဟဲထံၣ်လီၤဒီးကၠိဖိမိၢ်ပၢ် ဒီးတဲသကိးတၢ်, ဒီးတၢ်ဂ့ၢ်ကီမ့ၢ်အိၣ်ဒီးအဝဲသ့ၣ်မၤစၢၤဝဲဒၣ်န့ၣ်လီၤ. ဒီးအဂၤတမံၤဟီန့ၣ်န့ၣ် တုၤလၢအတီၤတဆံဖျိဘီန့ၣ်န့ၣ် အဝဲန့ၣ်နနီၢ်ကစၢ်ဒၣ်ဝဲ နဆၢတဲာ်တၢ်သ့, နမ့ၢ်အဲၣ်ဒိးဆဲးထီၣ်ကၠိ university တုၤလၢနန့ၢ်ဘၣ် degree တဘျုးဘ့ၣ်ဂ့ၤ တဘ့ၣ်ဂ့ၤ နကစၢ်တၢ်ဆၢတဲာ်, ဒီး မ့တမ့ၢ်ဟီန့ၣ် နမ့ၢ်အဲၣ်ဒိးလဲၤမၤတၢ် ဒီးနလဲၤမၤတၢ်သ့, အဝဲန့ၣ်အိၣ်ဒၣ်လၢနနီၢ်ကစၢ်ဒၣ်ဝဲ တၢ်ဆၢတဲာ် နဆၢတဲာ်သ့န့ၣ်လီၤ. မ့မ့ၢ်တတီၤတုၤလၢအတီၤတဆံန့ၣ် အဝဲန့ၣ်ပဒိၣ်အတၢ်ဆၢတဲာ် တသ့ဘၣ် နကဘၣ်မၤ ကိးဂၤဒဲး ကဘၣ်ဖျိထီၣ်အတီ 10 န့ၣ်လီၤ. ဒီး နမ့ၢ်ထီၣ် university ဘျီန့ၣ် အဝဲန့ၣ်န့ၣ် လံာ်ပှ့ၤလဲၤပှ့ၤန့ၣ် နကစၢ်ဘၣ်ပှ့ၤလီၤ, လံာ်ပှ့ၤလဲၤပှ့ၤဒိၣ်, ဒီး ဘၣ်ဆၣ်သနာ်က့န့ၣ် ပဒိၣ်ဟ့ၣ်လိာ်နၤစ့, နဟံးလိာ်စ့ဘျီန့ၣ် တုၤလၢနဖျိထီၣ်ကၠိန့ၣ် အဒိ နကလိာ်စ့တကလီၢ်, နမ့ၢ်ဖျိကၠိန့ၣ် နကဘၣ်လီၤက့ၤဒၣ် 500,000 လီၤ. အဝဲဒၣ် 500,000 ဟီန့ၣ်န့ၣ် နန့ၢ်ခီလီၤဘၣ် ခီဖျိလၢနဖျိအဃိနီၤ. ဒီးမ့မ့ၢ်လၢနတဖျိဘၣ် နထီၣ်ကၠိတကတၢၢ်ဘၣ် အဝဲန့ၣ် နမ့ၢ်ဟံးလိာ်တကလီၢ်န့ၣ် နကဘၣ်လီၤက့ၤတကလီၢ်ပှဲၤပှဲၤလီၤနီၤ. အဃိန့ၣ်န့ၣ် အဝဲဒၣ် တၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်လၢအရ့ဒိၣ်လီၤနီၤ. ထံကီၢ်လၢအအိၣ်ဒီးပှၤကူၣ်ဘၣ်ကူၣ်သ့အါအါန့ၣ် အဝဲသ့ၣ်န့ၣ် အိၣ်ဒီးတၢ်ထံၣ်လၢအဂ့ၤ တၢ်ထံၣ်လၢအလဲၢ် တၢ်ထံၣ်လၢအထီ ဒီးအထံကီၢ်လဲၤထီၣ်လဲၤထီဝဲဒၣ်န့ၣ်လီၤနီၤ. ခဲအံၤ ပမ့ၢ်ကွၢ်ထံကီၢ်လၢပဟဲအိၣ်လၢအပူၤန့ၣ် အဝဲ တမ့ၢ်ထဲထံကီၢ်လၢပဟဲအိၣ်လၢအပူၤဘၣ် ယူရိၣ်မ့ၢ်ဂ့ၤ အမဲရကၤမ့ၢ်ဂ့ၤ အီစထြ့လယါမ့ၢ်ဂ့ၤ ပှၤလၢအမၤတၢ်လၢပဒိၣ်တၢ်ပၢတၢ်ပြး လၢအထဲလိတီၤအီလိတီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဖျိထီၣ်ဝဲဒၣ် degree ဒီး degree အိၣ်ဝဲဒၣ်တဘျုးခါန့ၣ်လီၤနီၤ. လၢတၢ်န့ၣ်အဃိ လၢပပှၤကလုာ်အပူၤစ့ၢ်ကီး လိၣ်ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့န့ၣ်လီၤနီၤ. လၢတၢ်န့ၣ်အဃိ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤသးစၢ်သ့ၣ်တဖၣ်န့ၣ် အဝဲလၢအိၣ်လၢ အဝဲဒၣ်ကီၢ်ချၢသ့ၣ်တဖၣ်န့ၣ် တၢ်ခွဲးတၢ်ယာ်ဂ့ၤမး သုတဘၣ်တၢ်ဆီၣ်အံၣ်ဆီၣ်ကျ့ၤသုလၢ သုဒုၣ်သုဒါလၢမီၤစိရိၤန့ၣ်ဘၣ်. မ့မ့ၢ်တခီ သုမၤလိဘၣ်တၢ်သဘျ့ ဒီးဒ်သုမၤတ့ၢ်လံအဂ့ၤကတၢၢ်အသိးန့ၣ် ဆဲးမၤအီၤဆူမဲာ်ညါ ကွ့ၢ်ကွ့ၢ်န့ၣ်တက့ၢ်နီၤ. ယဲဒၣ်န့ၣ် ယမိၢ်အိၣ်ယထံၣ်ဘၣ်လၢပှၤပာ်လီၤဝဲဒၣ် ပှၤဝဲန့ၣ်ကဲထီၣ်ဘၣ်ကသံၣ်သရၣ်, ပှၤဝဲန့ၣ်ကဲထီၣ်ဘၣ်ပှၤမီကဘီယူၤဖိ, ပှၤဝဲန့ၣ်ကဲထီၣ်ဘၣ်သုးခိၣ်, ပှၤဝဲန့ၣ်ကဲထီၣ်ဘၣ်ပလံး, အတမ့ၢ်ယဖိဘၣ်ဆၣ်သနာ်က့န့ၣ် အကဲဝဲယပှၤကလုာ်ဒီး ယကွၢ်န့ၣ် ယသူၣ်ခုသးခု ယသူၣ်မံသးမုာ်ဃုာ်ဒီးအဝဲသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢထံလီၢ်ကီၢ်ပူၤတပၤစ့ၢ်ကီး ပပှၤကလုာ်လၢအအိၣ်လၢထံဆၢကီၢ်ဆၢပှၤသးစၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဂ့ၤလီၤဝဲဒၣ်လၢအလီၢ်အကျဲသနၢၣ်ဒၣ်ဝဲ ဃုကျိၣ်ဃုစ့ မၤတၢ်တိၢ်ဟဲဆါဆ့ကၤ ဒီးအကျိၣ်အစ့လၢအဟဲနုာ်န့ၣ် အဝဲမၤစၢၤဘၣ်က့ၤ ပပှၤသုးဖိသံၣ်ဖိ မၤစၢၤဘၣ်က့ၤ အဝဲဒၣ် ပပှၤလီၤဒ့လီၤတီၤ ပှၤက့ပှၤကွဲးသ့ၣ်တဖၣ် အဃိန့ၣ် ယစံးဘျုးဘၣ်အဝဲသ့ၣ်တဖၣ်ဒိၣ်မး, အဝဲသ့ၣ်တဖၣ်န့ၣ် လၢအသနၢၣ်န့ၣ် မၤဝဲသ့ မၤဝဲအဂ့ၤကတၢၢ်အဃိသတးဒီး မ်တၢ်ဆိၣ်ဂ့ၤဆိၣ်ဝါအံၤ ကပိာ်ထီၣ်အခံတဆီဘၣ်တဆီ, ဒီးအတၢ်ဖံးတၢ်မၤန့ၣ် ကကဲထီၣ်လိၣ်ထီၣ်ဆူမဲာ်ညါကွ့ၢ်ကွ့ၢ်, ဒီးကကဲထီၣ်ဝဲဒၣ်လံာ်မဲာ်ဖျၢၣ် အဂ့ၤကတၢၢ်တဖျၢၣ် လၢပှၤလၢအသးစၢ် လၢအအိၣ်ဘူးအိၣ်တံၢ်ဒီးအီၤမ့ၢ်ဂ့ၤ, အိၣ်ယံၤဒီးအီၤမ့ၢ်ဂ့ၤသ့ၣ်တဖၣ် ကထံၣ်ဝဲအဝဲသ့ၣ်တဖၣ်တၢ်ဟူးတၢ်ဂဲၤ, ဒီးကဖံးဝဲမၤဝဲ ကကျဲးစၢးဝဲတဂၤလၢအသနၢၣ်အလီၢ်အကျဲ ဒ်တၢ်သ့တၢ်ဘၣ်အိၣ်ဒီးအသိးန့ၣ်တက့ၢ်. ဒီးအဂၤတခါန့ၣ်န့ၣ် အဝဲဒၣ် ပှၤသးစၢ်န့ၣ်မ့ၢ်ဝဲဒၣ် အဝဲဒၣ် ပှၤသးစၢ်န့ၣ်မ့ၢ်ဝဲဒၣ် ထံကီၢ်အမဲာ်ပှၤဖိန့ၣ်လီၤ. ပှၤသးစၢ်န့ၣ်မ့ၢ်ဝဲဒၣ်ထံကီၢ်အမဲာ်ပှၤဖိန့ၣ်လီၤ. ပမဲာ်ချံလၢပမဲာ်ချံအပူၤန့ၣ်အိၣ်ဒီးပမဲာ်ပှၤဖိ, ပမဲာ်ပှၤဖိတခါန့ၣ် မ့ၢ်တဂ့ၤဘၣ်န့ၣ် ပထံၣ်တၢ်တရှဲဘၣ်, ပထံၣ်တၢ်တဟံးဘၣ်, ပကွၢ်တၢ်တဖျါလီၤတံၢ်လီၤဆဲးဘၣ်. တၢ်တခါန့ၣ်မ့ၢ်အအိၣ်လၢအအိးထီၣ်ဧါ, မ့ၢ်အအိၣ်လၢအကျၢၤလီၤဧါန့ၣ် ပတသ့ၣ်ညါဘၣ်. ဒီးတၢ်တခါန့ၣ် မ့ၢ်အဘၣ်, မ့ၢ်တၢ်တခါန့ၣ် အကမၣ်န့ၣ် ပတသ့ၣ်ညါအီၤလီၤတံၢ်လီၤဆဲးဘၣ်. အဃိန့ၣ် ပမဲာ်ချံန့ၣ် အဝဲပမဲာ်ပှၤဖိန့ၣ်မ့ၢ်ဝဲတၢ်ရ့ဒိၣ်တခါလၢ အဝဲဒၣ်ကပၢၤဝဲဒၣ်ပမိၢ်ပှၢ်ဒီတဂၤညါန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် အဝဲဒၣ်ပှၤသးစၢ်သ့ၣ်တဖၣ်န့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢခံတစိၤအခိၣ်အနၢ်လီၤ. လၢတၢ်န့ၣ်အဃိန့ၣ်န့ၣ် အဝဲဒၣ် ပှၤသးစၢ်သ့ၣ်တဖၣ်န့ၣ် ပလိၣ်ဘၣ်လၢအဝဲသ့ၣ်တဖၣ်ကမ့ၢ်ပှၤလၢအကူၣ်ဘၣ်ကူၣ်သ့, ဒီးပသ့ၣ်ညါလၢမုၢ်မဆါတနံၤညါအံၤန့ၣ် ပှၤသးစၢ်သ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့အါမး, အဝဲသ့ၣ်န့ၣ် လူၤထီၣ်စိၤဆၢကတီၢ်ချုး ဘၣ်ဃးလၢအဝဲဒၣ် technology တၢ်လဲၤထီၣ်လဲၤထီသ့ၣ်တဖၣ်န့ၣ် ပှၤသးပှၢ်လူၤအီၤတချုးဘၣ်. အဝဲသ့ၣ်တဖၣ်န့ၣ် အိၣ်လၢပှၤသးပှၢ်အမဲာ်ညါန့ၣ်လီၤ. လၢတၢ်န့ၣ်အဃိ ပပှၤသးစၢ်သ့ၣ်တဖၣ်အံၤ ဒ်သိးသုတလဲၤကမၣ်ဘၣ်ကျဲ, ဒ်သိးသုတမ့ၢ်ပှၤလံၣ်လူၤကျူစၢ်, ဒ်သိးသုတမ့ၢ်ပှၤအီတၢ်မူၤတၢ်ဘှီး, သုတမ့ၢ်ပှၤအၢပှၤသီတဂ့ၤအဂီၢ်န့ၣ် ပဝဲလၢအမ့ၢ်ပှၤသးပှၢ်သ့ၣ်တဖၣ် လၢအမ့ၢ်ပှၤတီခိၣ်ရိၣ်မဲထံကီၢ် ကဲထီၣ်ထံကီၢ်ခိၣ်နၢ်သ့ၣ်တဖၣ်, ပကပၢၤပှၤသးစၢ်သ့ၣ်တဖၣ်အံၤ, ပကကွၢ်ပှၤသးစၢ်သ့ၣ်တဖၣ်အံၤ, ဒီးပကဒုးနဲၣ်အကျဲလၢအဘၣ်လၢအမ့ၢ်အတီန့ၣ်တက့ၢ်နီၤ. ပကွၢ်လၢအဝဲဒၣ်ပပှၤသးစၢ်လၢ ပကတဲလၢနီၢ်ခိ ဘၣ်ဃးလၢအဝဲထံလီၢ်ကီၢ်ပူၤ ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်, ပကွၢ်က့ၤလၢကီၢ်ရ့ၣ်သုးက့နွံဘ့ၣ်, လၢတၢ်ပၢတၢ်ပြးမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢသုးလၢသံၣ်မ့ၢ်ဂ့ၤန့ၣ် အါဒၣ်တက့ၢ်မ့ၢ်ပှၤသးစၢ်လီၤ. အဃိန့ၣ်န့ၣ် ပှၤသးစၢ်သ့ၣ်တဖၣ်အံၤန့ၣ် မၤဝဲဒၣ်အဂ့ၤကတၢၢ်, မၤဝဲဒၣ်အဂ့ၤကတၢၢ်, မၤဝဲဒ်တၢ်သ့တၢ်လၢ်အိၣ်ဒီးအသိး, ဒီးဟ့ၣ်လီၤအဆၢကတီၢ်, ဟ့ၣ်လီၤအကပၢၤအကဝါ, ဘၣ်လဲၤဘၣ်က့ၤ, ဘၣ်ထီၣ်ကစၢၢ်ဘၣ်ကလိ, တၢ်ကိၢ်တၢ်ကဲတၢ်စူၤ အဝဲသ့ၣ်တစးဝဲဘၣ်, မၤဝဲအဂ့ၤကတၢၢ်အသိးန့ၣ်နီၤ, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်, ဒ်အမၤတၢ်ဂ့ၤအသိးန့ၣ် မ်တၢ်ထံတၢ်တီ ယွၤလၢအမူဝဲတဂၤ ကဆိၣ်ဂ့ၤအီၤ, ဒီးကကဲထီၣ်ဒံးတၢ်ဘျုးတၢ်ဖှိၣ်လၢအပှၤကလုာ်အဂီၢ်, ဒီးကမၤဘၣ်ဒံးတၢ်လၢအပှၤကလုာ်အဂီၢ်, လၢအတၢ်ဒိၣ်ထီၣ်လဲၤထီၣ်ဆူမဲာ်ညါကွ့ၢ်ကွ့ၢ်န့ၣ်တက့ၢ်နီၤ. ဒီးယအဲၣ်ဒိးလဲၤတဲလီၤဆီဒၣ်တၢ်လၢပပှၤသးစၢ်လၢအမ့ၢ်ဝဲဒၣ်သုးမုၢ်သံၣ်ဘိတကပၤန့ၣ်, အဝဲသ့ၣ်တဖၣ်န့ၣ် လၢတၢ်နံၣ် 70 ဘျဲၣ်အတီၢ်ပူၤန့ၣ် အဝဲဒၣ်သံဝဲဒၣ် ဒီဒူၣ်ဒီထၢတဘျုးဂၤ လုၢ်ထီၣ်တ့ၢ်လံအသးသမူန့ၣ်, ဒီးတနီၤနီၤန့ၣ် လုၢ်ထီၣ်တ့ၢ်အက့ၢ်အဂီၤ ဒီးအဖိမါသ့ၣ်တဖၣ်ဘၣ်ကဲထီၣ်မုၣ်ကမဲဖိၣ်ဃဲ, ပှၤသ့ၣ်တဖၣ်န့ၣ် အလါဘုၣ်လါလဲတအိၣ်ဘၣ်. အဝဲသ့ၣ်တဖၣ်န့ၣ် မၤကလီတၢ်လၢတၢ်သးအိၣ် လၢတၢ်သးအံၣ်တဲာ် လၢတၢ်အဲၣ်ဘၣ်အပှၤကလုာ် ဒ်သိးအပှၤကလုာ်အံၤန့ၣ် ကထူၣ်ဖျဲးထီၣ် လၢတၢ်ဆီၣ်တံၢ်မၤနၢၤ လၢအမ့ၢ်ဝဲသုးမီၤစိရိၤတဖုအံၤအတၢ်ပၢတၢ်ဆှၢအဖီလာ်, လၢတၢ်နံၣ် 70 ဘျဲၣ် တဆီဘၣ်တဆီ တစိၤဘၣ်တစိၤအံၤ ကထူၣ်ဖျဲးထီၣ်န့ၣ်, အဝဲသ့ၣ်တဖၣ် လုၢ်ထီၣ်အသးသမူဒီးတူၢ်ဆါအသး, ဒီးတအီၣ်ဘၣ်တအီဘၣ်, တမံဘၣ်လၢလၢပှဲၤပှဲၤ လၢတၢ်ဃၣ်အံၣ်ပစိၤဖျး လၢသူၣ်လၢမှံအကျါ, အီၣ်ဘၣ်မ့ၤနၢဆံၣ်ဘီ အီၣ်ဘၣ် ဘျဲဘျဲတဘျဲဘျဲ တဘျီဘျီတအီၣ်ဘၣ်ဘၣ်, ဒီးဘၣ်ကိးမံကိးဂဲၤ, ဒီးတၢ်သ့ၣ်တဖၣ်အံၤန့ၣ်န့ၣ် ပဆၢတဲာ်အလုၢ်အပှ့ၤ လၢပကဟ့ၣ်အဝဲသ့ၣ်န့ၣ် ပဆၢတဲာ်အီၤတသ့ဘၣ်. အဝဲသ့ၣ်မၤကလီတၢ်လီၤ. ဘၣ်ဆၣ်သနာ်က့ဒီး ပှၤသးပှၢ်တဲဝဲဒၣ် တၢ်ကလီန့ၣ် အပှ့ၤဒိၣ်မးနီၤ. ပှၤသးပှၢ်တၢ်ကတိၤန့ၣ်အိၣ်ဒီးအခီပညီ, တၢ်ကလီန့ၣ်အပှ့ၤဒိၣ်မး. အဃိန့ၣ် ပပှၤသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် မ့ၢ်ပှၤအရ့ဒိၣ် ပှၤလၢအပှ့ၤဒိၣ်ကတၢၢ်လၢပဆၢတဲာ်အီၤတသ့ဘၣ် လၢပဟ့ၣ်အီၤတသ့ဘၣ်. ဒီးအဝဲသ့ၣ်တဖၣ်န့ၣ် ပနာ်လၢမုၢ်တနံၤလၢပပှၤကညီအံၤ မ့ၢ်ထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤ ဒီးမ့ၢ်အိၣ်ဒီးထံသဘျ့ကီၢ်သဘျ့ဒီး ပှၤသ့ၣ်တဖၣ်န့ၣ် ပဘၣ်ဟ့ၣ်က့ၤအီၤတၢ်ဟ့ၣ်လၢအပှ့ၤအကလံၤလၢအကၢကီၢ်ဒီးအဝဲသ့ၣ်တဖၣ်န့ၣ် ကိးဂၤဒဲး တဂၤဒီးတဂၤစုာ်စုာ်န့ၣ်လီၤ. ဘၣ်ဆၣ်မ့ၢ်အဂ့ၢ်ဒ်လဲၣ်, အဝဲသ့ၣ်မ့ၢ်ပှၤသးစၢ် ကဘၣ်အိၣ်မူဒ်ပှၤသးစၢ် ကဘၣ်အိၣ်မူသဘျ့လဲၤသဘျ့ ကတိၤသဘျ့ ကဘၣ်အိၣ်မူပှဲၤဒီးတၢ်သူၣ်ဖှံသးညီ ဘၣ်ဆၣ်သနာ်က့ဒီး ခီဖျိလၢထံကီၢ်အိၣ်ဒီးတၢ်ဒုးတၢ်ယၤ ထံကီၢ်ပၢဆူၣ်ပၢစိးတၢ်အဃိန့ၣ် အဝဲသ့ၣ်တဖၣ်န့ၣ် အတၢ်ခွဲးတၢ်ယာ်သ့ၣ်တဖၣ်န့ၣ် လီၤမၢ်ကွံာ်ခဲလၢာ်ဒီးတဒိးန့ၢ်ဘၣ်ဝဲနီတမံၤဘၣ်. ယမ့ၢ်အိၣ် ယအိၣ်တဘျီယထံၣ်အဝဲဒၣ်ပှၤပာ်လီၤဝဲ video clip တခါ ဘၣ်ဃးဝဲ သုးခိၣ်ဒးဘီဒီးသုးခိၣ်စီကီၢ် ဒ့ guitar သးဝံၣ်တၢ်, ယကွၢ်ဘျီဒီးအီဒီးအဝဲဒၣ် တဲခွံလုၢ်ခွံ coffee ဘျီန့ၣ် ယကွၢ်ဒီးယသးမုာ် ယကနၣ်သးဝံၣ်တၢ်န့ၣ်မုာ် နာ်က့ယကွၢ်န့ၣ် ယသးဘၣ်ဒိမ့ၢ်အဂ့ၢ်ဒ်လဲၣ်, အဝဲသ့ၣ်မ့ၢ်ပှၤသးစၢ်လီၤ. ကြၢးအိၣ်မူဘၣ်သူၣ်ဖှံသးညီ ကြၢးအိၣ်မူဘၣ်လဲၤသဘျ့က့ၤသဘျ့ ဒ်သိးဖဲအိၣ်ဖဲန့ၣ် ပှၤသးစၢ်န့ၣ် အဝဲထီၣ်ကၠိ မၤတၢ်တနီၤ မ့မ့ၢ်တုၤလၢ Saturday Sunday ဘျီန့ၣ် ဟးသူၣ်ဖှံသးညီ သူၣ်ဝံၣ်သးဆၢ လဲၤပလဲၣ်လဲၤပလီၢ် ကထူၣ်ဘၣ်လီၤကန့ၣ် ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ်လၢအပှၤကလုာ်အဂီၢ်န့ၣ် လၢခ့ပူၤပှၢ်ပူၤန့ၣ် ဆ့ၣ်နီၤဒီးအီဝဲဒၣ် coffee ဒီးသးဝံၣ်တၢ် ကဲမုာ်ဒံးအဃိန့ၣ် ခီဖျိလၢအဝဲအဲၣ်ဘၣ်ဝဲပပှၤကညီတကလုာ်အံၤ အဲၣ်ဒိးဝဲဒၣ်လၢပကထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအဃိသတးဒီး အဝဲသ့ၣ်တဖၣ်န့ၣ် တူၢ်ဆါခီၣ်ဆါနၤန့ၣ်လီၤ. ပနာ်လၢသုးခိၣ်သုးနၢ်လၢကီၢ်ရ့ၣ်သုးက့အဂၤ ကအိၣ်ဝဲဒၣ်အါဒံအါဂၤလၢပတထံၣ်ဒီးပတသ့ၣ်ညါသ့ၣ်တဖၣ်န့ၣ် အဝဲဒၣ်ကမၤတၢ်ဒ်အံၤအသိးန့ၣ်လီၤ. လၢတၢ်န့ၣ်အဃိ ပဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်ကိးဂၤဒဲး, မ်တၢ်ထံတၢ်တီအကစၢ်ဒီးယွၤလၢအမူဝဲတဂၤန့ၣ် ကဟုဘံၣ်ကယာ်ဘၢအဝဲသ့ၣ်, ဃုာ်ဒီး အသုးမုၢ်သံၣ်ဘိဃုာ်ဒီးထံဖိကီၢ်ဖိခဲလၢာ် သုးမုၢ်သံၣ်ဘိ ဒီး သ့ၣ်တဖၣ်န့ၣ် ကပူၤဖျဲးဒီးအဒုၣ်အဒါလၢအဟဲလၢခိမ့ၢ်ဂ့ၤ လၢထံမ့ၢ်ဂ့ၤ လၢကလံၤမ့ၢ်ဂ့ၤန့ၣ် ကစၢ်ယွၤဒီးတၢ်ထံတၢ်တီအကစၢ်လၢအမူဝဲတဂၤန့ၣ် ကခိးတြီကွံာ် ဒီးကဒီသဒၢကွံာ်အဝဲသ့ၣ်တဖၣ် ခဲလၢာ်ခဲဆ့ ကသ့ဝဲအဂီၢ်န့ၣ် ပဆၢဂ့ၤဆၢဝါဘၣ်အဝဲသ့ၣ် ဒီးပသ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်န့ၣ်လီၤ. အဂၤတခါအဝဲဒၣ် ယထံၣ်ဘၣ်အဝဲဒၣ်တဘျီ ပသုးခိၣ်အဲၣ်စ့ဝါပှၤပာ်လီၤဝဲဒၣ် မ့ၢ်အဝဲဟးပသ့တၢ်တခါန့ၣ်မ့ၢ် အလဲၤဖဲလဲၣ်အလဲၤဖဲလဲၣ်ဒီး ယတသ့ၣ်ညါဘၣ်. ကပံာ်တခါဒီး ကပံာ်ဒီးတမ့ၢ်အီၤလၢကပံာ်ခီၣ်ဒ့ကီၢ်ဘၣ်. ကပံာ်န့ၣ်ဟးဂာ်ဝဲန့ၣ် အတၢ်တုၤလၢအခီၣ်လ့ၢ်ကခိၣ်ဖီခိၣ်, ဒီးအစုအီၤဒီးတခီလံန့ၣ်တပၤဟီဒီး ကၠီၣ်ဒီးတၢ် ဒီးဟးဝဲဒီးအသကိးခံဂၤ လဲၤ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 ဝဲလၢကပံာ်တကျါန့ၣ် တခါန့ၣ် အကျါဝံၤဘျီန့ၣ် ထီၣ်သုပှၢ်ပူၤ လဲၤသုပှၢ်ဘျီယထံၣ် မ့ၢ်အခးအီၤဝဲထိၣ်ဧါမ့ၢ် ဖီအီၣ်ဝဲအဒ်လဲၣ်န့ၣ် အဃိန့ၣ် ပကွၢ်က့ၤအဝဲဒၣ်န့ၣ် ဟ့ၣ်လီၤအသးသပှၢ်ကတၢၢ်လီၤ. ခီဖျိလၢအတၢ်သးဆူၣ် အိၣ်ဒီးတၢ်သးဆူၣ်ဒီး အဝဲအဲၣ်ဘၣ်ပှၤကလုာ်အဃိန့ၣ် မ့ၢ်ဟ့ၣ်လီၤကွံာ်အီၤက့ၤဂီၤဒၣ်လဲာ်န့ၣ် တဃၣ်ကွံာ်ဝဲဘၣ်. မ့မ့ၢ်တခီဆဲးမၤဒံးဝဲ ဆဲးလဲၤဒံးဝဲ ဆဲးဒုးလံဝဲ အဃိသတးဒီး ပဆၢဂ့ၤဆၢဝါဘၣ်အီၤ ဒီးပှၤဖံးသကိးမၤသကိးတၢ်ဖိ ပှၤကညီသိၣ်ဒူမ့ၢ်ဂ့ၤ PDF ဖိလၢဟဲထီၣ်မၤသကိးတၢ် ဒီးအဝဲသ့ၣ်တဖၣ်ခဲလၢာ်ခဲဆ့ တၢ်ဆိၣ်ဂ့ၤတမံၤဃီလၢ တၢ်ဆိၣ်ဂ့ၤတမံၤဃီကလီၤဘၣ်အဝဲသ့ၣ် ဒီးအဝဲသ့ၣ်တဖၣ် ကပူၤဖျဲးဒီးအဒုၣ်အၢဒါသီအတၢ်ကူၣ်ထီၣ်ဖးလီၤ ဒီးဖဲလၢအကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတဘျီလၢ်လၢ်န့ၣ် မ်တၢ်ထံတၢ်တီအကစၢ်ကအိၣ်ပှဲၤဒီး ကဟုဘံၣ်ကယာ်ကဘၢအီၤဒီးကဆိၣ်ဂ့ၤဆိၣ်ဝါန့ၣ်တက့ၢ်. ဒီးဒ်န့ၣ်အသိး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤသးစၢ်သ့ၣ်တဖၣ်နီၤ, ခဲအံၤန့ၣ်မ့ၢ်ဝဲဒၣ်ဆၢကတီၢ်လၢအလဲၤထီၣ်လဲၤထီ, ဒီးဒ်တၢ်လဲၤထီၣ်လဲၤထီအိၣ်ဝဲအသိးန့ၣ် တၢ်အၢတၢ်သီစ့ၢ်ကီးန့ၣ် အါထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ် media ပမ့ၢ်ကွၢ်အဝဲဒၣ် ပမ့ၢ်သူဝဲဒၣ် အဝဲဒၣ် media န့ၣ်ဒီး ပကကွၢ်လၢတၢ်လဲၤထီၣ်လဲၤထီအကျဲ, အဒိပမ့မ့ၢ်ပှၤသးစၢ်လၢအသးဆူၣ်လၢထံရူၢ်ကီၢ်သဲးန့ၣ် ပကကွၢ်ဃု ပှၤလၢအဂဲၤလိာ်တၢ်လၢထံရူၢ်ကီၢ်သဲးအကျဲ လၢထံကီၢ်တဘ့ၣ်တဘ့ၣ် လၢအကဲခိၣ်ကဲနၢ်သ့ၣ်တဖၣ် လၢအမံၤဟူသၣ်ဖျါသ့ၣ်တဖၣ် ဝံၤဘျီန့ၣ် ပမ့မ့ၢ်ပှၤလၢအသးစဲလၢမၤအီၣ်မုၢ်ကျိၤဝဲၤကွာ်န့ၣ် ပကကွၢ်ဃုလၢ media ပူၤ လၢပှၤမၤအီၣ်ဝဲဒၣ်မုၢ်ကျိၤဝဲၤကွာ် ပှၤလၢအသးစဲမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်စးထီၣ်ဝဲဒၣ်ဒ်လဲၣ်ဒ်လဲၣ်နီၤ. ဒီးပမ့မ့ၢ်ပှၤလၢအသးစဲလၢတၢ်အိၣ်ဆူၣ်အိၣ်ချ့ကျဲစ့ၢ်ကီးဒီး ပဃုကွၢ်တၢ်အိၣ်ဆူၣ်အိၣ်ချ့ကျဲလၢ ပှၤဟ့ၣ်ဝဲပီညါ ဘၣ်ဃးလၢ အဝဲဒၣ်ကသံၣ်သရၣ်ဖးဒိၣ်တနီၤ ပိာ်မုၣ်ခးတနီၤ ဟ့ၣ်ဝဲဘၣ်ဃးလၢပီညါအဂ့ၢ်အကျိၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ဒီးပမ့မ့ၢ်ပှၤလၢအသးစဲလၢတၢ်ကူၣ်ဘၣ်ကူၣ်သ့ဒီး ပကဃုသ့ၣ်ညါဝဲဒၣ် အဝဲဒၣ်ပဟူသိတး ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢပှၤဟ့ၣ်ဝဲပီညါလၢ media ပူၤ လၢအဝဲဒၣ်ဘၣ်ဃးဒီးလံာ်လဲၢ် တၢ်ဆဲးတၢ်လၤသ့ၣ်တဖၣ် ပသုတမ့ၢ်ပှၤလၢအကွၢ်တၢ်လၢအတဂီၢ်တသီၣ်လၢအတဒုးလဲၤထီၣ်လဲၤထီတၢ်, ပသုတမ့ၢ်ပှၤသ့ၣ်တဖၣ်လၢအကွၢ်တၢ်လၢ ပှၤလၢအအၢအသီလၢအဒ်သိးပှၤ mafia ပှၤလၢအဃုအီၣ်ဝဲမုၢ်ကျိၤဝဲၤကွာ်လၢကျိၣ်စ့လၢအသူဒ်န့ၣ်သ့ၣ်တဖၣ် ပတဘၣ်ကွၢ်တဂ့ၤ, ပတဘၣ်ထီဘိတဂ့ၤ, ပတဘၣ်မၤဘူၣ်တဂ့ၤနီၤ. ပမ့ၢ်ကွၢ်တၢ်ဒ်န့ၣ် ပမ့ၢ်ထီဘိဒီး ပသ့ၣ်ညါလၢ တၢ်အၢတၢ်သီသ့ၣ်တဖၣ်န့ၣ် ကဟဲဘၣ်ကူဘၣ်ဂာ်ပှၤလီၤ. ဒ်သိးပကကဲထီၣ်ပှၤသးစၢ်လၢအလုၢ်ဒိၣ်ပှ့ၤဒိၣ်အဂီၢ်န့ၣ် ပကမ့ၢ်ပှၤသးစၢ်လၢပၢလီၤပနီၢ်ခိ ပတၢ်ဆိကမိၣ်, ဒီးဟံးန့ၢ်တၢ်လၢအဂ့ၤဒီးတၢ်လၢအဘၣ်, ဒီးမုၢ်တနံၤန့ၣ် ပကပာ်ဖှိၣ်လီၤထီၣ်က့ၤပသး, ဒီးပပှၤသးစၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံချၢကီၢ်ချၢမ့ၢ်ဂ့ၤ, ပကနီၤဟ့ၣ်လီၤပတၢ်သ့တၢ်ဘၣ်တဂၤဒီးတဂၤ, ဒီးပတၢ်ထံၣ်, ဒီးပနီၤဟ့ၣ်လၢပနီၢ်ကစၢ်ဒၣ်ဝဲ ပက့ၤဟးပနီၤဟ့ၣ်သ့, ပနီၤဟ့ၣ်လၢကလံၤကျါပနီၤဟ့ၣ်သ့, လၢတၢ်န့ၣ်အဃိ တဟါညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤသးစၢ် လၢအအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, ဒီးလၢကီၢ်ပယီၤပူၤမ့ၢ်ဂ့ၤသ့ၣ်တဖၣ်န့ၣ် ကိးဂၤဒဲး မ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုထူးထူးတီၤတီၤ, ဒီးမ်သုကပူၤဖျဲးဒီးတၢ်အၢတၢ်သီ တၢ်ဆီၣ်တံၢ်မၤနၢၤ မုၣ်ကီၤလံၢ်အတၢ်ဂီၤစုဂီၤခီၣ် ကိးမံၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.